ခဲအံၤ ပဟဲတုၤလၢကသူစဲန့ၣ်နီၤ, အကဲဝဲဒၣ် ပဟဲပှ့ၤအီၣ်ကသူမီၤစဲဒၣ် ကသူအမျိုးစုံနီၤ. အဝဲပဟဲပှ့ၤအီၣ်ဝဲဒၣ်ကသူနီၤ, အဝဲသ့ၣ်ဆါကသူဒီဒူၣ်, ဆါကသူအမျိုးမျိုးလီၤ. ပဘူးတခါ ကျီညါတခါ, ကွၢ်န့ၣ်, ကျီ, ဒီးကျီညါ, ကျီညါ, ဆီညါ, ဆီညါ, ကျီညါလၢဆီညါ, ညါကသူ, ဆီဒံၣ်, တၢ်သဒီဖီ, လၢန့ၣ်ခါန့ၣ်, မၤတၢ်တခါအံၤ တၢ်တခါအံၤ တၢ်တခါအံၤ မၤဒ် တၢ်န့ၣ်ကဲမ လဲၣ်, တၢ်ကဲမလဲၣ်, ကျီ, မၤဆီသူဆီခါ, တၢ်န့ၣ်အကဲဝဲဒၣ်, တၢ်ခါအကဲမုၢ်ကၠီကၠီ မုၢ်ကၠီကၠီ ညၣ်ဃ့မုၢ်တ တၢ်ခါ, လၢမူလၢခါ, တၢ်တဘွဲ, တၢ်ခါ ဆီဒံၣ်. အိၣ်မံမံၤဒီး, အိၣ်မံမံၤဒီး, လွံၢ်ခါ, တခါယၤ, တၢ်န့ၣ်ကဲဒၣ်, ဖဲမုၢ်ကွၢ်ပူၤကမၤကျီတခါအံၤန့ၣ်, ဖီညၣ်တ ညၣ်ပှၤယဲၢ်လီၤ ပှၤမၤမုၢ်လိၣ်တလိၣ်တလိၣ်န့ၣ်. ဆီညၣ်, ယကအီၣ်လၢကျီညၣ်, ညၣ်ဒီး, ညၣ်ကကျီ, မ့ၢ်ဘၣ်, ဖဲမုၢ်ကွၢ်ပူၤ, လၢတၢ်ခါဟီ, ကျီညၣ်တၢ်ခါ. စ့စ့လီၤ, ပစံးလဲၤလဲၤ, တၢ်ယၤ, ပှၤပှ့ၤအီၣ်ကယၤ, ခီကွၢ်စၢ်ကက့ၤအီၣ်, က့ၤအီၣ်ကလၢယၤ, အီၣ်တခါတစဲးတခါတစဲး, ပဟဲပှ့ၤ, ခဲခဲပဟဲပှ့ၤအီၣ်ဝဲဒၣ် bubble tea နီၤ, bubble tea, bubble tea လၢဘီလူၤကွံာ်ဖးဒိၣ်န့ၣ်. အမျိုးစားအိၣ်ဒီးဒုန့ၣ်, ပအီၣ်ထးရီဟဲ ပအီၣ်ဆူၣ်ကတၢၢ်လီၤလၢအမဲရကၤန့ၣ်, ယတဟါညါယအီၣ်ထီၣ်ခါအံၤ, အဝဲဒၣ် strawberry. လၢတခါဝဲအံၤ, အိၣ်မံၤ, တခါကဲဝဲဒၣ် ဆီဒံၣ်, ဆီကထီ, တၢ်န့ၣ်ကဲမံၤ, ညါတကုာ် ယပာ်လၢကပာ်တဘိတဘိ, ကၠီလၢ, ကၠီလၢ, တၢ်တဲဒီးလၢ ဆီညါ, ဆီညါခံဘိ, ပာ်တ့ၢ်လၢတဲ, ဝဲဒံးတဘိဒီး, အဝဲပာ်လၢန့ၣ်တဘိကပာ်လၢ, တၢ်ခါသဒီနီၤ, သဒီ, ညါ, ကျီညါဟီ, ကျီညါန့ၣ်လံ, အညါ, တၢ်ခါကျီညါ, လၢတခါန့ၣ်, သဒီဖီလၢကျီညါ, သဒီဖီလၢကျီညါ, လၢတခါ, လၢတခါဖဲပအုၣ်လၢညါ, အကျီညါစ့, ကျီညါ, ဝံညါ, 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 ဆီဒံၣ်လၢပျၢၤဒိၣ်ဒဲးလီၤ. ဝဲပှၤညီတၢ, ခံ, သၢ, လွံၢ်, ဃု, နွံ, ဃိးမံၤ, ဃိးမံၤန့ၣ် လဲၤဖီ 45 ဘး, dollar 5 ဘး.